ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်န့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကတဲပၠးသုန့ၣ် အဝဲဘၣ်ထွဲဘၣ်ဃးဒီးလၢ PC နီၢ် အသုးရ့ၣ်ခိၣ်တဂၤ လၢအဘၣ်တၢ်မၤသံအီၤ လၢဘၣ်တၢ်လဲၤခးသံအီၤလၢပှၤဖီၣ်စုကဝဲၤတဖု နီၢ် အဝဲအံၤ PC နီၢ် ဘၣ်ဃးဒီးလၢကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်မုာ်တၢ်ခုၣ် ကရၢမိၢ်ပှၢ်နီၢ် အဝဲထုးဒီးပာ်ဖျါဝဲဒၣ်လံာ်တဘ့ၣ် နီၢ် ဒီးနမ့ၢ်ကနၣ်လၢတၢ်ကစီၣ်န့ၣ်ဒီး ပှၤတဲဝဲအါမံၤအါမံၤလီၤ. နီၢ် ဒီးပှၤတနီၤကျါပာ်ဒ့ၣ်ပာ်မၢ်ဝဲဒၣ်လၢ သုးခိၣ်အဲၣ်စ့ဝါ နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၢ် တကတီၢ်ညါန့ၣ်ဒီး PC အနီၢ်ကစၢ်ဒၣ်ဝဲစ့ၢ်ကီး နီၢ် ပှၤလၢလဲၤမၤသံတၢ်န့ၣ် မတၤတဂၤလဲၣ်န့ၣ်ဒီး အဝဲသ့ၣ်တသ့ၣ်ညါဝဲအကစူၤကစၢ်ဒံးဘၣ် နီၢ် ပှၤလၢ မ့ၢ်သ့ၣ်ညါဝဲန့ၣ်ဒီး ဆိကမိၣ်တၢ်ကစီၣ်ကပာ်ဖျါ နီၢ် ဘၣ်မနုၤလဲၣ် လၢပပှၤကညီဖိအကျါန့ၣ်ဒီး တၢ်ကစီၣ်လၢအမံၤဟူသၣ်ဖျါ ဒီးတၢ်ကစီၣ်လၢအအိၣ်ထီၣ်ယံာ် အိၣ်ထီၣ်ယံာ်လၢကတၢၢ်လၢ ဘၣ်တၢ်သ့ၣ်ညါအီၤလၢ အမ့ၢ်တၢ်ကစီၣ်လၢအလီၤတံၢ်ဒိၣ်လၢကတၢၢ်လၢ KIC မ့ၢ်ဂ့ၤနီၢ် လၢ Radio Karen မ့ၢ်ဂ့ၤစ့ၢ်ကီး အဝဲန့ၣ်ဒီး မ့ၢ်ပှၤသ့ၣ်တဖၣ်လၢဃုသ့ၣ်ညါဝဲဒၣ်တၢ်ကစီၣ်ဘူးဘူးတံၢ်တံၢ် နီၢ် တၢ်လၢအကဲထီၣ်သးသ့ၣ်တဖၣ် ဒီးတကတီၢ်ညါန့ၣ်နီၢ် အဝဲသ့ၣ်စ့ၢ်ကီးတဒိးန့ၢ်ဘၣ်တၢ်စံးဆၢလၢ မတၤတဂၤမၤသံတၢ်ဘၣ် နီၢ် မတၤတဂၤလဲၤခးသံ မတၤတဂၤခးသံန့ၣ်ဒီး တၢ်တသ့ၣ်ညါလီၤတံၢ်ဘၣ်အဃိန့ၣ်နီၢ် အဝဲဒၣ်ပတဲပၠးသုတသ့စ့ၢ်ကီးဘၣ် နီၢ် အဝဲဘၣ်မနုၤလဲၣ်နီၢ် တမ့ၢ်လၢ ပတအိၣ်ဘူးပှၤကညီနီတဂၤဘၣ် နီၢ် အဝဲအဲၣ်ဒိးတဲပၠးသုဒ်တၢ်ကစီၣ်အသိး နီၢ် အဝဲဘၣ်ဃးဒီးလၢ တၢ်ဟဲကဲထီၣ်သးသ့ၣ်တဖၣ် နီၢ် အဝဲမ့မ့ၢ်စီၤသူမ့ၢ်မၤသံဒီး ပကတဲလၢစီၤသူ, စီၤဝါမ့ၢ်မၤသံဒီး ပကတဲလၢစီၤဝါလီၤနီၢ်. တမ့ၢ်လၢ ပကတဲနာ်က့ ပမ့ၢ်ပာ်ဒ့ၣ်ပာ်မၢ်လၢပှၤတဂၤန့ၣ် တၢ်အုၣ်ခီၣ်မ့ၢ်တအိၣ်နီတမံၤ, တၢ်ကစီၣ်လၢကပာ်ဖျါဖျိဖျိဖျါဖျါမ့ၢ်တအိၣ်နီတမံၤ ပမ့ၢ်တဲန့ၣ်ဒီး ဒ်သိးဒီးပဟးဃုထီၣ်န့ၢ်လိာ်သးတဂၤဒီးတဂၤတၢ်ကမူးတၢ်ကမၣ် နီၢ် ပကတဲလီၤတၢ်မ့ၢ်တၢ်တီလီၤ. တကတီၢ်ညါန့ၣ်ဒီးအဝဲ PC အနီၢ်ကစၢ်ဒၣ်စ့ၢ်ကီး တမ့ၢ်လၢအဝဲသ့ၣ်သ့ၣ်ညါဝဲဒၣ် မတၤတဂၤလၢလဲၤမၤသံဘၣ်နီၢ်. အဃိန့ၣ် ယအဲၣ်ဒိးပာ်ဖျါန့ၢ်သု ဘၣ်ဃးဒီးလၢအဝဲသ့ၣ်အတၢ်ပာ်ဖျါ နီၢ် အိၣ်ဝဲဒၣ် လၢအဝဲသ့ၣ် statement ပူၤန့ၣ် အိၣ်ဒၣ်ယဲၢ်ထံၣ်နီၢ် အဝဲသ့ၣ်ထုးထီၣ်ဘိးဘၣ်ရၤလီၤဝဲ နီၢ် အဝဲဘၣ်ဃးဒီးလၢ PC အ statement နီၢ် တဲဝဲဒၣ်ဒ်အံၤနီၢ် ကညီသးစၢ်ဖီၣ်စုကဝဲၤလၢ အအိၣ်တၢ်ကရၢကရိလီၤတံၢ်လီၤဆဲး တၢ်တသ့ၣ်ညါအီၤတဖု ဟဲလီၤခးတၢ်လၢ KNU KNLA တၢ်မုာ်တၢ်ခုၣ်ကရၢမိၢ်ပှၢ်သုးရ့ၣ် ခိၣ်စီၤဝ့ကၠီၤအဟံၣ်ကရၢပူၤ လၢမဲၢ်ဖးလဲၢ်သဝီ ဖဲ 2022 နံၣ် လါအီးကထိဘၢၣ် 27 သီ အဝဲအဖီခိၣ်နီၢ် ပထံၣ်ဘၣ်လၢတၢ်ကစီၣ်ကမူးကမၣ်အါအါဟးထီၣ်ဝဲလၢ social media ပူၤအဃိ လီၢ်ခၢၣ်သးကမံးတံာ်ထုးထီၣ်ရၤလီၤဝဲ လံာ်ဒ်အအိၣ်ဖျါလၢထးအသိးန့ၣ်လီၤ. အဝဲန့ၣ် ဒ် social media ပာ်ဖျါအသိးလီၤ. မတၤတဂၤခးသံ မတၤတဂၤခးသံ ဘၣ်ဆၣ်ဒီးလီၢ်ခံကတၢၢ် ယအဲၣ်ဒိးတဲပၠးသုပှၤတဂၤအဂ့ၢ်အကျိၤ တၢ်လၢအဝဲ အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲဘၣ်ဃးဒီးလၢပှၤအါဂၤပထံပနီၣ်ဖးအါဂၤအမျိုး ဒီးတၢ်တၢထံၣ်န့ၣ်တဲဝဲဒၣ်ဒ်အံၤနီၢ် အဝဲဘၣ်ဃးဒီးလၢ တၢ်ဟဲခးဝဲဒၣ်သုးခိၣ်နီၢ် စီၤဝ့ကၠီၤ ပှၤလၢအဂုာ်ကျဲးစၢးဆီၣ်ထွဲမၤစၢၤကမျၢၢ်တၢ်မုာ်တၢ်ခုၣ်အံၤအဃိ ကဲထီၣ်ဝဲဒၣ် တၢ်သးဘၣ်ဒိဘၣ်ထံး တၢ်သံတၢ်ပှၢ်လၢကမျၢၢ်ပိာ်မုၣ်တဂၤအံၤ မ့ၢ်တၢ်မၤအၢမၤသီပပှၤကလုာ် လၢအဝဲ တၢ်ကမူးကမၣ်တအိၣ်နီတမံၤအဖီခိၣ်အဃိနီၢ် ပထီဒါအီၤတဲာ်တဲာ်ဖျုးဖျုးန့ၣ်လီၤ. အဝဲ PC အဝဲသ့ၣ် တၢ်ပာ်ဖျါထီၣ်ဝဲဒၣ်နီၢ် ဘၣ်မနုၤလဲၣ်နီၢ် အဝၤတၢ်ကမၣ်မ့ၢ်အိၣ်သနာ်က့န့ၣ်နီၢ် အဝဲအီၤဒီး ဘၣ်သံဝဲလၢအမါအဃိန့ၣ်ဒီး အဝဲသ့ၣ်စ့ၢ်ကီး ပာ်ဖျါထီၣ်စ့ၢ်ကီးဝဲ အဝၤဒီးကမ့ၢ်တၢ်မနုၤလဲၣ်မနုၤလဲၣ်အီၤဒီး အဝဲ ပၢ်သ့ၣ်လၢအဝဲသ့ၣ်တၢ်ဖံးသကိးမၤသကိးဖီခိၣ်နီၢ် တၢ်တဘၣ်လီၢ်ဘၣ်စးကအိၣ်ဧါနီၢ် အဃိဒီးဒုဒီး ပှၤလဲၤခး အဝဲသ့ၣ်အိၣ်လၢဒၢးဖျၢၣ်ပူၤဒီး ပှၤလဲၤခးဒီးဘၣ်ဃုာ်ဒီးအမါစ့ၢ်ကီးန့ၣ်လီၤနီၢ်. ဒီးခံထံၣ်တထံၣ်နီၢ် ပှၤဟဲခးတၢ်တဖုအဝဲသ့ၣ်ဟံးန့ၢ် အခီၣ်တဃာ် လၢတၢ်သ့ၣ်ညါသ့ၣ်ခိးလိာ်သးဒီးကညီကဒဲကဒဲလၢ တၢ်တပာ်သူၣ်ပာ်သးအဆၢကတီၢ်အဃိနီၢ် မ့ၢ်တၢ်မၤဘၣ်ဒိဘၣ်ထံး တၢ်မၤဟးဂီၤ တၢ်ဂုာ်ကျဲးစၢးသူၣ်ထီၣ်တၢ်ဃူတၢ်ဖိးလၢကညီဖီၣ်စုကဝဲၤအဘၢၣ်စၢၤန့ၣ်လီၤ. အဝဲအီၤဒီး မတၤတဂၤလဲၤခးအီၤဒုဒီး တၢ်တသ့ၣ်ညါလီၤတံၢ်ဘၣ်နီၢ် ဘၣ်မနုၤလဲၣ် ပှၤကညီ အကျါန့ၣ်ဒီး ပှၤဖီၣ်တၢ်စုကဝဲၤအိၣ်အဖုအါဒိၣ်မးနီၢ် အဃိဒီးဒု အဝဲသ့ၣ်ပာ်ဖျါထီၣ်စ့ၢ်ကီးဝဲဒၣ် လၢ ခီဖျိလၢတၢ်လဲၤခးယဲၢ်အဃိဒီး အဝဲသ့ၣ် ကဒဲကဒဲဒီးကဲထီၣ် တၢ်နာ်န့ၢ်လိာ်သးန့ၣ်ဒီး ကအိၣ်ဂီၤန့ၣ်ဒီး ကဲဝဲတၢ်ကီတၢ်ခဲနီၤ. ဒီး အဝဲဘၣ်ဃးဒီးလၢသၢထံၣ်ထံၣ်န့ၣ်နီၤ တဲဝဲဒၣ် ပှၤဟဲခးတၢ်တဖုအံၤ ဖဲအဝဲသ့ၣ်ခးတၢ်ဆၢကတီၢ်အခါ လဲၤထီၣ်ဟံးန့ၢ်ဆူဝဲဒၣ်ဟံၣ်ဖိဃီဖိအထူ စ့ဒီးတၢ်ပီးတၢ်လီ သိလ့ၣ်စဲးဖီကဟၣ်ခဲလၢာ်ဝံၤ ဒွဲၣ်အူကွံာ်ဝဲအဟံၣ်အဃိ ပနၢ်ပၢၢ်မ့ၢ်ပှၤတဖုလၢ အကဘျံးကဘျၣ် လၢအတသ့ၣ်ညါလူၤပိာ်ထွဲ မၤထွဲဝဲဒၣ်ဘၣ်ဃးဒီးသုးဂ့ၢ်ဝီတၢ်သိၣ်တၢ်သီတဖၣ်ဘၣ်ဒီး မ့ၢ်တၢ်လီၤသူၣ်အုးသးအုးဒီးလီၤမဲာ်ဆှးလၢပပှၤကညီဖီၣ်စုကဝဲၤတဖၣ်အဂီၢ်ဒိၣ်မးန့ၣ်လီၤ. အဝဲဒုးမတၤတဂၤလဲၣ်နီၤ, တုၤဒၣ်လဲာ်လၢ သ့ၣ်ညါဝဲဒၣ်ပှၤတဂၤန့ၣ် အိၣ်ဒီးထူဒီးစ့, အဆိကမိၣ်ဒီးကမ့ၢ်ပှၤကညီဘူးဘူးတံၢ်တံၢ်ဧါ, ဒုးမတၤတဂၤပတသ့ၣ်ညါဘၣ်နီၤ. ဘၣ်မနုၤလဲၣ်, တုၤဒၣ်လဲာ်လၢအဝဲသ့ၣ်လဲၤဟံးဝဲဒၣ်အထူကျိၤစ့, အဝဲအီၤဒုး ကမ့ၢ်ပှၤသ့ၣ်တဖၣ်လၢအဝဲသ့ၣ်မၤသကိးတၢ်အီၣ်သကိးတၢ်ဘူးဘူးတံၢ်တံၢ် အိၣ်ဒီးသ့ၣ်ညါသ့ၣ်ခီၣ်လိာ်သးဒုး ပတသ့ၣ်ညါဘၣ်နီၤ. မတၤတဂၤတဖုလၢအဒုး ဘၣ်မနုၤလဲၣ်နီၤ, ပှၤလဲၤဟံးအဝဲ သုးခိၣ်စီၤဝ့ကၠီအထူကျိၤစ့, အပာ်ဝဲလီၢ်သ့ၣ်နီၤ, ပှၤထံၣ်ဝဲအဃိန့ၣ်အဒုး ကမ့ၢ်ပှၤလၢအဝဲသ့ၣ် တဘျီခါလဲၤဃုာ်က့ၤဃုာ်အီၣ်ဃုာ်မၤဃုာ်ဝဲဒၣ်ဒုး ပတသ့ၣ်ညါဘၣ်နီၤ. ဒီးလွံၢ်ထံၣ်တထံၣ်န့ၣ် တဲဝဲဒၣ်ဒ်အံၤနီၤ, ထံကီၢ်ဒီဘ့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဟီၣ်ကဝီၤကမျၢၢ်တဖၣ်ဘၣ်သဂၢၢ်ဒီးတၢ်ကီတၢ်ခဲကလုာ်ကလုာ် ဆၢကတီၢ်အခါနီၤ, ပအဲၣ်ဒိးဆီၣ်သခူကညီဖီၣ်စုကဝဲၤခဲလၢာ်လၢ ပကဟုကယာ်က့ၤပပှၤကမျၢၢ်ဖဲဒၣ် ပဖီၣ်တုၤ ပမၤဂၤတဖၣ် ဒ်သိးပဒူသဝီဖိကပူၤဖျဲးဒီးတၢ်ဒုးတၢ်ယၤတၢ်ဖှီၣ်တၢ်နးဒီးတၢ်မၤသံမၤဝီကလီကလီ ပပှၤကမျၢၢ်တဖၣ်ခါဆူညါသုတအိၣ်ထီၣ်လၢၤတဂ့ၤန့ၣ်လီၤ. အဝဲဒုး PC ဒုးသုသ့ၣ်ညါလီၤနီၤ. အဝဲသ့ၣ်ဒုး ကဂုာ်ကျဲးစၢးဝဲနီၤ, ဒ်လဲၣ်အီၤဒုးပတဲတဘၣ်ဘၣ်နီၤ. မ့ၢ်လၢ ပှၤကညီပူၤကမျၢၢ်သ့ၣ်တဖၣ်ဘၣ်သံဘၣ်ပှၢ် ဘၣ်ဆံးဘၣ်ဃ့မုၢ်အပျီ အဝဲသ့ၣ်အီၤဒုး အကျိလၢအဖီၣ်န့ၣ်ဒီးမ့ၢ် အကထိခိၣ်လိၤဖဲလဲၣ်ပာ်လၢအီၤဒုး ပတတဲတဘၣ်ဘၣ်နီၤ. နာ်က့အီၤဒုး အဝဲသ့ၣ်တဲလၢ ကဒီသဒၢဝဲဒၣ်ကမျၢၢ်, နာ်က့အီၤဒုးဒီး အဝဲသ့ၣ်တ comment န့ၣ်ဒီး အကျိလၢကခးပယီၤဒုၣ်ဒါန့ၣ်ဒီး တအိၣ်နီတဘျီဒံးဘၣ်မ့ၢ်နီၤ. အဃိန့ၣ် ပအဲၣ်ဒိးတဲပျးသု ဘၣ်ဃးဒီးလၢအဝဲသ့ၣ်အတၢ်ထံၣ်တၢ်ပာ်သးသ့ၣ်တဖၣ်န့ၣ်လီၤနီၤ. မ့မ့ၢ်ပဝဲဒၣ် KNU KNLA PC တၢ်မုာ်တၢ်ခုၣ်ကရၢမိၢ်ပှၢ်အံၤ ဒ်ပတၢ်ပညိၣ်အိၣ်အသိး ပဂုာ်ကျဲးစၢးမၤသကိး ဖီၣ်လိာ်ပစုလၢကညီဖီၣ်စုကဝဲၤ ဃုာ်ဒီးပပှၤကမျၢၢ်လၢ အထံၣ်စိလီၤပလိာ်သးတဖၣ်နီၤ, လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သူၣ်တီသးရၤအပူၤ ဒ်တၢ်သ့အိၣ်ဒီးပှၤ လၢကကဲထီၣ်တၢ်ဒီသဒၢဒူသဝီကပူၤဖျဲးဒီး တၢ်ဒုးတၢ်ယၤတၢ်သံတၢ်ပှၢ်တၢ်ဖှီၣ်တၢ်နးအကလုာ်ကလုာ်န့ၣ်လီၤ. အဝဲသ့ၣ်အီၤဒုးကဖီၣ်လိာ်စုလၢ အဝဲသ့ၣ်ကဂုာ်ကျဲးစၢးဖီၣ်လိာ်စုမ့ၢ်နီၤ, လၢကညီဖီၣ်စုကဝဲၤဃုာ်ဒီး အဝဲသ့ၣ်လၢအတၢ်ထံၣ် အတၢ်ပညိၣ်လီၤပလိာ်သးသ့ၣ်တဖၣ်နီၤ, မ့ၢ်တလီၤပလိာ်သးအီၤဒုးဒီးဖီၣ်ဝဲတသ့ဘၣ်နီၤ. အဝဲဘၣ်ဃးဒီးလၢ PC နီၤ, အဝဲထုးထီၣ်ဝဲဒၣ် အတၢ် statement ယဲၢ်ထံၣ်နီၤ, လံာ်တၢ်ပာ်ဖျါယဲၢ်ထံၣ်နီၤ, အဝဲဘၣ်ဃးဒီးလၢ တၢ်လဲၤခးဝဲဒၣ်သုးခိၣ်စီၤဝ့ကၠီအဟံၣ် ဒီးတၢ်သံတၢ်ပှၢ်အိၣ်ထီၣ်လၢအမါ ဒီးသုးဖိသ့ၣ်တဖၣ်န့ၣ်လီၤနီၤ. အဝဲဘၣ်ဃးဒီးလၢ အလီၢ်ခၢၣ်သးကမံးတံာ် KNU KNLA တၢ်မုာ်တၢ်ခုၣ်ကရၢမိၢ်ပှၢ်နီၤ, ဒီးတဲဝဲဒၣ်ဟ့ၣ်တၢ်ဆဲးကျိးလၢ သုးခိၣ်ဒိၣ်စိစီၤမီမီၤနီၤ, ခံဂၤန့ၣ် သုးခိၣ်ဒိၣ်စိစီၤမူအဲၣ်ဝါနီၤ, အဝဲအံၤ ဒီးလၢပမ့ၢ်ကွၢ်ကဒါက့ၤတကတီၢ်ညါန့ၣ်ဒီး ပှၤအါ ပှၤတနီၤကျါနီၤ, အဝဲ ပဲာ်ထံနီၤဖးနီၤ, တဲဝဲဒၣ်လၢသုးခိၣ်အဲၣ်စ့ဝါလဲၤခးဝဲနီၤ, နာ်က့အီၤဒုး PC န့ၣ် အဝဲသ့ၣ်အိၣ်ဆီလီၤသးလၢသုးက့နွံဟီၣ်ကဝီၤပူၤ, မ့ၢ်မတၤတဂၤလဲၤခး မတၤတဂၤလဲၤခးဒုးဒီး တၢ်တသ့ၣ်ညါလီၤတံၢ်ဒံးဘၣ်နီၤ. အဃိဒီးဒုးဒီးတကတီၢ်ညါန့ၣ်ဒီး ပမ့ၢ်ပာ်ဒ့ၣ်ပာ်မၢ် ပမ့ၢ်ပဲာ်အၢပဲာ်သီလိာ်သး လၢတၢ်တသ့ၣ်ညါမိၢ်လံၤမိၢ်ပှၢ်လီၤတံၢ်ဘၣ်န့ၣ်နီၤ, အဝဲကကဲထီၣ်စ့ၢ်ကီး တၢ်ဖုထံဖုထီနီၤ လၢပပှၤကညီအသိးအကျါမ့ၢ်နီၤ. ဘၣ်မနုၤလဲၣ်နီၤ, ပမ့ၢ် နမ့ၢ်ကနၣ်စ့ၢ်ကီးလၢတၢ်ကစီၣ်ပူၤနီၤ, PC အသုးရ့ၣ်ခိၣ်တဂၤန့ၣ်နီၤ, အဝဲန့ၣ်ဒီးမ့ၢ်စ့ၢ်ကီးပှၤတဂၤလၢ အသူၣ်ထီၣ်ဝဲဒၣ် လောင်းကစားနီၤ, လၢအမၤသကိးတၢ်ဒီး BGF ပယီၤ, ဒီးအဝဲသ့ၣ်မၤဝဲဒၣ်တၢ်တၤကျိၣ်တၤစ့နီၤ, ဒီးမ့ၢ်စ့ၢ်ကီးပှၤတဂၤလၢ ဘၣ်သ့ၣ်သ့ၣ်ယၤတဂၤအံၤတၢ်ထံၣ်နီၤ, ဘၣ်ဃးတၢ်ပဲာ်ထံနီၤဖး လၢအဝဲအတၢ်ဖံးတၢ်မၤဖီခိၣ်နီၤ, ကမ့ၢ်ပှၤတဂၤလၢ အီၣ်ဘၣ်အီဘၣ်ဝဲအါတလၢ အတၢ်ဟဲဝဲနုာ်ဂ့ၤဒိၣ်န့ၢ်ပှၤလၢအမၤသကိးတၢ်သ့ၣ်တဖၣ်အဃိ, ဒီးတၢ်လဲၤခးသံအီၤန့ၣ် လၢတၢ်ဂ့ၢ်ဝဲန့ၣ်အဃိဧါနီၤ, ပတသ့ၣ်ညါဘၣ်နီၤ. အဝဲဘၣ်မနုၤလဲၣ်နီၤ, လၢ အဝဲအတၢ်သူၣ်ထီၣ်ဝဲဒၣ်လီဝစၢ် တၢ်တၤကျိၣ်တၤစ့တကတီၢ်န့ၣ်ဒီး အဝဲလီၢ်ကဝီၤကမျၢၢ်ဖဲန့ၣ်သ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဒီး တၢ်အ့ၣ်လိာ်ဆိးက့လိာ် လၢနီၢ်ဒီမါဝၤအဘၢၣ်စၢၤ ဘၣ်မနုၤလဲၣ် အဝၤ လဲၤဖံးလဲၤမၤကျိၣ်စ့သ့ၣ်တဖၣ်န့ၣ် တၢ် လၢကသူအီၤလၢဟံၣ်ဖိဃီဖိဒူဖိထၢဖိအဂီၢ်န့ၣ်ဒီး တအိၣ်လၢၤဘၣ် တကးဘၣ်မ့ၢ် အဝဲသ့ၣ်လဲၤသူဝဲဒၣ်လၢ တၢ်တၤကျိၣ်တၤစ့အလီၢ် ဒီးကျိၣ်စ့သ့ၣ်တဖၣ်န့ၣ်ဒီး လဲၤဝဲဒၣ်ကလီကလီ ဒီးတကဲထီၣ်တၢ်ကဲဘျုးကဲဖှိၣ်လၢဟံၣ်ဖိဃီဖိအဂီၢ်ဘၣ်. ဒီးပမ့ၢ်ကွၢ်ကဒါက့ၤတၢ်တၤကျိၣ်တၤစ့တခါန့ၣ်ဒီး မ့ၢ်တၢ်တခါလၢ အထုးလီၤဖးက့ၤဝဲဒၣ်ဟံၣ်ဖိဃီဖိ, မၤလီၤပှီၢ်ဝဲဒၣ်ဟံၣ်ဖိဃီဖိ တမ့ၢ်လၢပပှၤကညီဟီၣ်ကဝီၤကညီကီၢ်ဘၣ်နီၤ, ဒ်သိးပဟဲအိၣ်လၢတၢ်လီၢ်ဖဲစ့ၢ်ကီးနီၤ, ပမ့ၢ်ကွၢ်ကဒါက့ၤနီၤ ပှၤတနီၤကျါ အဝဲသ့ၣ်န့ၣ်ဒီးလဲၤဖံးလဲၤမၤတၢ်, ပအိၣ်ဖဲန့ၣ်ဒီး ပှၤမၤတၢ်န့ၣ်ဒီး ခံနွံန့ၣ်ဒီး ပှၤဟ့ၣ်နၤစ့တဘျီ, နမၤတၢ်ခံနွံတီၢ်ပူၤန့ၣ်ဒီး နကဒိးန့ၢ်ဘၣ်စ့တဘ့ၣ် ကန့ၢ်တမၢအခံမၢသၢမၢ, ဒီးပှၤလၢအဆှၢဝဲဒၣ် casino လၢအမ့ၢ်တၢ်တၤကျိၣ်တၤစ့သ့ၣ်တဖၣ်န့ၣ်နီၤ, ဖဲလၢအဝဲသ့ၣ်န့ၢ်ဝဲဒၣ်ဆဲးဝံၤအလီၢ်ခံ အဝဲသ့ၣ် ဒီးလဲၤဝဲဒၣ်လၢ casino ဒီး လၢစှၤနၣ်ရံၣ်တီၢ်ပူၤန့ၣ်နီၤ ဆဲးတမၢအခံမၢန့ၣ်ဒီး လွဲၢ်က့ၤဝဲဒၣ် လၢတၢ်ဂ့ၢ်ဝဲန့ၣ်အဃိ ဟံၣ်ဖိဃီဖိတၢ်ဂ့ၢ်ကီသ့ၣ်တဖၣ်န့ၣ်ဒီး ပိာ်ထွဲထီၣ်ခံကလုာ်လုာ်, ဖိမါသ့ၣ်တဖၣ်န့ၣ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်လၢ ဝၤတၢ်ဖံးတၢ်မၤလၢ ကဲထီၣ်ဝဲဒၣ်တၢ်တၤကျိၣ်တၤစ့အကုၢ်သ့ၣ်တဖၣ်နီၤ, ဘၣ်မနုၤလဲၣ် နကလဲၤမၤတၢ်ခံနွံတီၢ်ပူၤန့ၣ်ဒီး နဘၣ်မၤတၢ်လၢ မံတဘျဲဂဲၤတဘျဲ မံတန့ၢ်အဘၣ်မံ မံတဘျဲဘၣ်ဂဲၤထၢၣ် တၢ်အိၣ်မူလၢ တၢ်လီၢ်ဖဲအံၤနီၤ ဘၣ်ဆၣ်ဒီးတုၤဒိးန့ၢ်ဘၣ်စ့ဒီးလဲၤလၢ casino လီၤန့ၣ်နီၤ လၢစှၤနၣ်ရံၣ်တီၢ်ပူၤန့ၣ်ဒီး ကျိၣ်စ့လွဲၢ်ဒၣ်အဃိန့ၣ် ဖိမါသ့ၣ်တဖၣ်စ့ၢ်ကီး သူၣ်ဘၣ်ဖှီၣ်သးဘၣ်ဖှီၣ် သူၣ်ဟးဂီၤသးဟးဂီၤ ဒီးတၢ်လီၤမုၢ်လီၤဖးပိာ်ထွဲထီၣ်ခံစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤ အဝဲ PC အသုးရ့ၣ်ခိၣ် သုးရ့ၣ် နွံသၢဖျၢၣ် 777 အသုးရ့ၣ်ခိၣ်တဂၤန့ၣ် အဝဲ ပှၤအါဒံအါဂၤပာ်ဖျါဝဲ တမ့ၢ်လၢ ပထံၣ်ပၢပၢသီတမ့ၢ်ဘၣ်နီၤ အဝဲ ဒ်ပှၤပာ်ဖျါအသိး ပှၤတဲဝဲလၢအဝဲန့ၣ်ဒီး မ့ၢ်ပှၤတဂၤလၢ အမၤဝဲဒၣ် သူၣ်ထီၣ်ဝဲဒၣ် တၢ်တၤကျိၣ်တၤစ့အလီၢ်ကျဲ လၢဒူသဝီပူၤ ဒီးအဝဲမ့ၢ်စ့ၢ်ကီးပှၤတဂၤလၢအတၢ်ဖံးတၢ်မၤအဃိန့ၣ်ဒီး ဘၣ်မနုၤလဲၣ် ခီဖျိလၢအဝဲန့ၣ်ဒီး မ့ၢ်စ့ၢ်ကီးပှၤတဂၤလၢ ကဲစ့ၢ်ကီးသုးခိၣ်အိၣ်ဒီးလီၢ်လၤ ဒီးမၤသကိးတၢ်စ့ၢ်ကီးဒီး BGF ပယီၤ လၢအဝဲသ့ၣ်မၤဝဲဒၣ် ဘၣ်ဃးဒီးလၢတၢ်တၤကျိၣ်တၤစ့သူၣ်ထီၣ်ဝဲဒၣ်န့ၣ်ဒီး လၢအတၢ်ဖံးတၢ်မၤအဃိန့ၣ်ဒီး ဟံၣ်ဖိဃီဖိသ့ၣ်တဖၣ်န့ၣ်ဒီး သူၣ်လီၤဘှံးသးလီၤဘှါ လၢဖိဝၤသ့ၣ်တဖၣ်ဖီခိၣ်အိၣ်အါမး ဘၣ်မနုၤလဲၣ် လၢအဝဲတၢ်ဖံးတၢ်မၤအဃိန့ၣ်ဒီး ဖိဝၤ လၢဆှၢထီၣ်ဝဲဒၣ် ကဲထီၣ်ဝဲဒၣ်တၢ်တၤကျိၣ်တၤစ့အကုၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးမ့ၢ်နီၤ. အဃိန့ၣ်ဒီး လၢအဝဲတၢ်ဖံးတၢ်မၤအဃိန့ၣ်ဒီး ဆိကမိၣ်အဝဲမၤဒၣ်အီၣ်ဘၣ်အီဘၣ်အါတလၢအဃိဒီး ပှၤလၢမၤသကိးတၢ်ဒီးသ့ၣ်တဖၣ် ကွၢ်တမုာ်ဘၣ်ကလဲၤခး တမ့ၢ်ယသ့ၣ်ညါလီၤတံၢ်ဘၣ် ဘၣ်ဆၣ်ဒီးအိၣ်လီၤလၢယပာ်ဖျါလီၤ. တၢ်ကစီၣ်လီၤတံၢ်လီၤဆဲးလၢ မတဂၤမၤသံ မတဂၤမၤသံအီၤန့ၣ်ဒီး တၢ်ကစီၣ်လီၤတံၢ်လီၤဆဲးတအိၣ်စ့ၢ်ကီးဘၣ်. အဃိန့ၣ်ဒုးဒီး တကတီၢ်ခဲန့ၣ်ဒီး အိၣ်လၢ ပကပဲာ်အၢပဲာ်သီ ပကထံၣ်ထဲပှၤတဂၤ တၢ်ကမၣ်ပကညိၣ်စုညိၣ်ခီယဲန့ၣ်ဒုး အလီၢ်တအိၣ်ဘၣ်မ့ၢ်နီၤ. ဘၣ်မနုၤလဲၣ် မ့ၢ်ကွၢ်ကဒါက့ၤတကတီၢ်ညါန့ၣ်ဒီး ပှၤလၢအထီဒါဝဲဒၣ်ကီၢ်သူလ့ၤအမံၤသ့ၣ်တဖၣ်န့ၣ်ဒီး အဝဲသ့ၣ်ညိၣ်စုညိၣ်ခီဝဲဒၣ်လၢသုးခိၣ်အဲၣ်စ့ဝါတဂၤလီၤမ့ၢ်နီၤ. ထံၣ်ဝဲဒၣ်လၢသုးခိၣ်အဲၣ်စ့ဝါန့ၣ်ဒီး လဲၤမၤဝဲ နာ်က့အီၤဒုး တၢ်ကစီၣ်လီၤတံၢ်လီၤဆဲး ပှၤတသ့ၣ်ညါခီၣ်ထံးခီၣ်ဘိနီတဂၤဒံးဘၣ်. အဝဲမ့ၢ်အဲၣ်ဒိးသ့ၣ်ညါန့ၣ် လဲၤဝဲလၢ KIC တၢ်ကစီၣ်န့ၣ် အဝဲကပာ်ဖျါထီၣ်ဝဲဖဲန့ၣ် ဒီးတုၤလၢပှၤမ့ၢ်သ့ၣ်ညါတၢ်အဆၢခဲလၢာ်န့ၣ်ဒီး KIC စ့ၢ်ကီးကပာ်ဖျါထီၣ်ဝဲ မ့ၢ်မတဂၤမၤသံ မတဂၤမၤသံ ကဖျါထီၣ်စ့ၢ်ကီးဝဲ တကတီၢ်ညါဒုး ပှၤတသ့ၣ်ညါလီၤတံၢ်နီတဂၤဒီးအဃိန့ၣ် PC နီၢ်ကစၢ်ဒၣ်လဲာ်န့ၣ်ဒီး အဝဲသ့ၣ် အတသ့ၣ်ညါလီၤတံၢ်လီၤဆဲးဘၣ်. မ့မ့ၢ်တခီကမ့ၢ် PC အဝဲသ့ၣ်အပှၤလဲၤခးသံဧါ, မတဂၤလဲၤခးသံအီၤဒုး တၢ်တသ့ၣ်ညါလီၤတံၢ်ဘၣ်အဃိန့ၣ်အီၤဒုးဒီး တကတီၢ်ခဲအံၤန့ၣ်ဒီး အိၣ်လၢပကနဲၣ်စံနဲၣ်ခီၣ် ဒီးခီဖျိလၢပကွၢ်ကီၢ်သူလ့ၤသုးမုၢ်ဒိၣ်တမုာ်အဃိဒီး ပကပဲာ်အၢပဲာ်သီလၢသုးခိၣ်အဲၣ်စ့ဝါယဲန့ၣ်ဒီး အလီၢ်တအိၣ်ဘၣ်မ့ၢ်နီၤ. တုၤလၢပမ့ၢ်သ့ၣ်ညါန့ၣ် တၢ်အဆၢလၢ ပှၤတဂၤန့ၣ်မၤသံအီၤဒုးဒီး ပမ့ၢ်ယဲၤထီၣ်မံၤယဲၤထီၣ်သး, ပမ့ၢ်သ့ၣ်ညါန့ၣ်တၢ်အဆၢခဲလၢာ်အီၤဒုးဒီး အဝဲန့ၣ် ကမ့ၢ်တၢ်ဂ့ၤလီၤမ့ၢ်နီၤ. တကတီၢ်ခဲအံၤ ပှၤတသ့ၣ်ညါန့ၣ်တၢ်အဆၢနီတဂၤဒံးဘၣ်. ပှၤတသ့ၣ်ညါန့ၣ်တၢ်ခီၣ်ထံးခီၣ်ဘိအိၣ်လၢပကဆီမူသူပှၤတဂၤအဃိန့ၣ် ကဲသးဒီးတၢ်ဆီၣ်တံၢ်မၤနၢၤ, ကဲသးဒီးတၢ်ဒုးအိၣ်ထီၣ်ဝဲဒၣ်တၢ်လီၤမုၢ်လီၤဖး အဃိန့ၣ်ဒီး တၢ်မၤသ့ၣ်တဖၣ်န့ၣ် ပတကြၢးမၤဘၣ်နီၤ. ဝဲဒုးပကတဲလီၤတၢ်မ့ၢ်တၢ်တီလီၤ. ပမ့ၢ်သ့ၣ်ညါတၢ်အဆၢ ပမ့ၢ်သ့ၣ်ညါလၢ ပှၤတဂၤန့ၣ်မၤဒီး ပကတုၤယဲၢ်ဖျါထီၣ်အမံၤ, ခဲအံၤပတသ့ၣ်ညါတၢ်နီတမံၤအဃိန့ၣ်ဒီး ပယၢၤထီၣ်တသ့ဘၣ်. အိၣ်ဒီးလီၤ PC အနီၢ်ကစၢ်ဒၣ်ဝဲစ့ၢ်ကီး ဒီကထၢကပီၤထူသ့ၣ်ကီး အဝဲသ့ၣ်တသ့ၣ်ညါလံ မတၤတဂၤမၤသံ မတၤတဂၤမၤသံအဃိန့ၣ် အဝဲသ့ၣ်အီၤဒုး ကယွဲၢ်ဖျါလၢ အတၢ်ပာ်ဖျါပူၤစ့ၢ်ကီး တယွဲၢ်ဖျါဘၣ်အဃိန့ၣ်ဒီး ပတဲပၠးသုတသ့စ့ၢ်ကီးဘၣ်န့ၣ်လီၤ. အဝဲတၢ်ကစီၣ် ဒီးအဲၣ်ဒိးတဲပၠးသု ဘၣ်ဃးဒီးလၢ PC အဝဲသုးရ့ၣ်ခိၣ် 777 စီၤဝ့ကၠီၣ် ဟံၣ်ဖိဃီဖိ အမါနီၢ်ကစၢ်ဒၣ်ဝဲလၢပှၤလဲၤခးသံဝဲဒၣ်န့ၣ်လီၤ. သုကနၣ်မ့ၢ်ဝံၤကွဲးလီၤသု comment ဟ့ၣ်ဒီးသုတၢ်ထံၣ်သုတၢ်ပဲာ်ထံနီၤဖးနီၤ. ဒီး ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤဒ်သိးအဝဲသ့ၣ်ကသ့ၣ်ညါထွဲ ဘၣ်ဃးဒီးလၢတၢ်ဂ့ၢ်ဝဲအံၤ တမ့ၢ်လၢ ပတသ့ၣ်ညါထွဲတၢ်နီတမံၤအီၤဒီး ပကဆီၣ်တံၢ်မၤနၢၤပှၤ ပှၤကညီတဂၤတခီတယါန့ၣ်ဒီး အလီၢ်တအိၣ်စ့ၢ်ကီးဘၣ်မ့ၢ်နီၤ. အဝဲအဲၣ်ဒိးပာ်ဖျါ အဲၣ်ဒိးဒုးသ့ၣ်ညါသုကဲန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုၣ်ပူၤဒါ သုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး. အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.